ဖးတဝံၤဒီး ယၤဆိက့ၤနၤ ကမၤကၠီၣ်နီၤမုၢ်နီၤ. ကၢ်တလံ, ပငါပှၤဒိးတၢ်ဖိဟဲလၢ Nebraska ဒိးဆီညါ, ပှၤငါပှၤဒိး video သ့ၣ် တၢ်မနုၤမနုၤ ပှၤကရၢငါဝဲလၢ မၤလီၤပှၤဟဲလၢ Nebraska လၢပှၤအတရၣ်မၤဆီညါဘၣ်, ပှၤဒိးဆီညါ လၢကကဲဝဲဒၣ်, ဒ်သိးလၢပမၤလိဒီး အကဲ monitor မ့ၢ်ဘၣ်ကွၢ်ထွဲဘျဲၣ်မ့ၢ်ဘၣ်တဘၣ်အဒီးလီၤ. ပှၤကညီသ့ၣ်ပှၤမၤတၢ်ထံတမၤစၢၤအအိၣ်သ့, ဒီးပှၤ, ပှၤကိးကိးဒါအဲၣ်ပှၤလီၤ, ပှၤကိးဒါတၢ်ဒုးမၤပှၤလီၤ. မၤဝဲတဂၤ, ဃဲဃဲ. တၢ်လၢပှၤသးပှၢ်ဒီးမၤတၢ်မုာ်, ကဲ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 , ဘၣ်ပကုၢ်, ပကဒိးမ့ၢ်ဒၣ်သံကစဲး, မ့ၢ်ဒၣ်သံသိပချီမံအီၤဝံၤလံ, ပကဒိးအီၤလၢတကီၢ်ကူသးမး, မ့ၢ်ကဲပှၤလၢတၢ်ခီသံညါဘၣ်, အအံၤဒုး, ကဘၣ်ဝံၤ, ပှၤလၢဒဲဝဲဒုးဝံၤဝံၤဒုးဆိက့ၤ, လံ, တဒီးအုး, အီၤယဒိၣ်ဝံၤဒိၣ်နီၤလံ, တဒီးအုးမၤမံအီၤ, မ့ၢ်ဝဲဒိၣ်တခါလီၤ. ဒိၣ်လီၤလံ, ဒိၣ်လီၤလံ, မူဒိၣ်ဒီးတကီၢ်ကူသးညီ, ကူအံၤဝဲသၢ, ပှၤလၢအီၣ်, ဒီးညီနုၢ်ဘၣ်သ့ၣ် ဟဲအီၣ်ကွၢ်, ကဘၣ်ဝံၤ. See you tomorrow. အံၤ, ဆိပဘၣ်သ့လၢခဲဆ့ကဲဘျီဒံး, ယမ့ၢ်ဆီလီၤက့ၤလၢဟီၣ်ဝါဘိၣ်ဒီးလံ, ဝံၤဒီးကဘၣ်ဒိၣ်ဘျဲ ပသ့သးဒံး အဝဲဒၣ်တၢ်မၤအါမး, ယဆိဝဲလၢခံတဘျီဒံး ဟဲဝဲတဘူၣ်ဘျီ, ပဝဲလၢ, ခဲမုၢ်ဆ့ၣ်တဘျီဒံး ထံၣ်ဒံးလၢခဲမုၢ်ဆ့ၣ်နီၢ်ကီၢ်လီၤ. တၢ်တဂီၤအံၤ အဝဲဒၣ်တၢ်မၤအါဘၣ်, မၤဂၤဘၣ်တီၢ်လီၤဒီး အအံၤဂၤဘၣ်ကွၢ်လံ. နသ့နနါဒ့ဂၤ နန့ၢ်မူလံ. မဟါဂၤဘၣ်တီၢ်လီၤတၢ်နီၤ, ဒီးဂၤဘၣ်ကွၢ်လံ, တၢ်မၤအါအံၤလီၤန့ၣ်, တၢ်နံၤပှၤကညီစၢ်ကနိမၤနဘၣ်ကွၢ်နလံ. ခိးဝဲ ဒ်ခးဘဲတံ ဝံၤဒံ ဖီဝံၤလၢမနုၤလံ, အခွဲးကလဲအံၤဘၣ်နီၤ, ထီၣ်ယဲအံၤ, မ့ၢ်ခွဲးကလဲဟဲဒုးခိးကွၢ် ကဘၣ်ဝံၤ, ဝါမဲာ်ညါ, ဝါမဲာ်ခးကန့ၣ်, ဒ်အန့ၣ် ဆီညၣ်, ဆီညၣ် လၢခါန့ၣ်ကီၢ်ဒိၣ်ပသုဆၢတဝံၤဒံးဘၣ်. ဘၣ်မဲာ်ဝဲ, နကၠီဒိၣ်ပှၤဒီနၤလဲၣ်. အါလံ, ဖိခွါ birthday ဝံၤလံ, ဟဲပျုၤဂၤညါ, ပကီၢ်တလါဝဲ ဟ အီၣ်မ့ၢ်ဆူၣ်နီၤကၠီဒိၣ်နီၤ, နကဘၣ်ဒိၣ်လီၤဒံး, တဲကွၢ်လၢဘိၣ်ကဲန့ၣ်. ဆိက့ၤ, အီၣ်မ့ၢ်အါနီၤ, နီၢ်မ့ၢ်ဘဲတဘၣ်မၤလိနၢ်အီၤ, ယနၢ်လိလံဒီး, ယနၢ်လိလံဒီး, တၢ်န့ၣ်ဒံး ကလၢနၢ်ကၢ်န့ၣ်ယၤဒံး, ကၢ်နၤဘၣ်လံၤအိၣ်ယၤန့ၣ်လံၤတအိၣ်ဒံး, တၢ်တဲအဝဲဒွးအသးနံၤတဘၣ်ဘၣ်. ယလဲၤကလၤဝါအံၤဒံးဧါ, ဒီးကြီမ့ၢ်ဒၣ်သီခါအီၤဒီးဘၣ်ဘၣ်. ဘၣ်ဒိဒီးယမုၢ်အတၢ်ဂီၤကဲ, ဒီးလၢဆီမဟါဒီနံၤ, ဒ်လၢအမ့ၢ်ဂီၤဆၢယၤဒဲအိၣ်လဲၣ်, ကမၤကၠီနီၤမုၢ်နီၤ, ဒီဒူၣ်, တၢ်ဒီးလၢမဟါအဃိန့ၣ် သးအီၣ်က့ၤတဘဲလၢၤဘၣ်, တၢ်သးအီၣ်က့ၤန့ၣ်ကီၢ်ဒိၣ်လီၤ. အံၤမ့ၢ် ဆီညၣ်ဒီးဒီဒူၣ်ဒီးအံၤ, အဝဲဘၣ်ဟဲယံၤမးဘၣ်က့ၤဒံး. မ့ၢ်နီၢ်ကွံာ်သးလံ, ထံၣ်လၢခံလီၤ, see you next time, bye bye everyone.